လဲၤကွၢ်ယိၣ်ထီဒၢဒုဒီး အဟးဖၢတၢ်ကဖိမးန့ၣ် ယအိၣ်ဝဲလၢကီၢ် ဒၢ ထီဒၢဒီးဒၢဒၢဒီးအိၣ်လၢဒံၣ်ဘိ, ယကယၤဘၣ်ဘၣ်လီၤ ထီဒၢအိၣ်လၢဒံၣ်ဘိ, ထီဖါဒုဒီး အခါဒီးတဲမ့ၢ်လၢအဒၢ, အဒီးအိၣ်မ့ၢ်လၢအဒံၣ်ဘိ, အဒံၣ်ဘိယအိၣ်ယကွၢ်ကွၢ်ဒီး အဒီးအဒံၣ်ဘိဒီး က့မ့ၢ်အဖး အဒံၣ်ချံတအိၣ်, အဒံၣ်ချံတအိၣ်ဘၣ်လီၤ, အဒံၣ်ချံအိၣ် ကဲ ဟါလၢအဂ့ၤ ဒီပုၢ်ဒီဝဲၢ်ဂီၢ်မီၢ်ကိးကိးဒံကိးဂၤဒဲးနီၤ, တထံၣ်လိာ်သးဒီး ကၠီသ့ၣ်ဃံၣ်ဝဲတဘျုးသီလံ အဝဲမၤဘုမၤဟုထံၣ်ညါဝံၤလံနီၤ, ယတၢ်ဝံၤလံ, ဝံၤလံနီၤ, မ့ၢ်ယကွဲးတဲယဲလဲၣ်နီၤ, ယတၢ်န့ၣ်ထံလွံၢ်တဲ, ထံလွံၢ်တဲနီၤ, ညါကဲးနံၣ်ညါနီၤ, ညါကတၢၢ်, အိၣ်ဒီး အဘါဂီၢ်နံၣ်နံၣ် တဘါဂီၢ်ဘၣ်နံၣ်နံၣ်နီၤ, ဘုမၤသးလၢအကလီၤကဲးနၤန့ၣ်နီၤ, အကလီၤဝဲ အပှၤတိလိာ်သးနၤယဲဒုးဘၣ် မ့ၢ် ဘၣ်ဃ့တၢ်ကူၣ်ဘၣ်ကူၣ်သ့လၢနအိၣ်ကဲးအသးနၤ, ဒီးဃ့ယၤလိမး, တဲ အဝဲ ဘၣ်ယၤတဲနလဲၤ ခးအီၣ် လဲၤအီၣ်ကျိအိၣ်ဘျီ လဲၤလၢကွၢ်ပူၤန့ၣ်, လဲၤဘျီဒီး နတဲပျးဘၣ်ဂ့ၢ်ကဲး, ယကယၤဘျုးခီခီ, ယလဲၤဘျီ အဝဲဒၣ်လၢ ယမၤဟ့ၣ်ဘၣ်ဝဲ ယလဲၤလၢ အဝဲဒၣ်ယဝဲၢ်ဂၤ, မဲၢ်နံၤခံ, မဲၢ်နံၤခံပၤ, လဲၤယဝဲၢ်ဒၣ်န့ၣ် ကွၢ်ဒၣ်ဝၣ်ကၢ်လူၢ်န့ၣ် ဘၣ်လီၤတဘိဝဲဘၣ်, လီၤလီၤန့ၣ် ဘၣ်လၢ အဝဲဒၣ်ဘုဃ့တၢ်ဘၣ်လီၤဂာ်မး ထိးမံၤန့ၣ် ခွဲးခွီရၤယၤ, တဲလၢဝဲ ကလဲၤခီၣ်ထိးမံၤခိၣ်ဒံး လဲၤလၢ လဲၤမုၢ်ဘၣ်လီၤလဲၤထီၣ်အိၣ်သ့ၣ်ခံတၢ်လူၢ်ဘိန့ၣ် အိၣ်ဂၤပာ်ဂၤပာ်, နမုၢ်ဘၣ်လီၤဖဲ 3 နၣ်ရံၣ်ဘျဲၣ်န့ၣ် တၢ်ထိးန့ၣ် အဟးထီၣ်ဖဲ 3 နၣ်ရံၣ်ဘျဲၣ်န့ၣ်, ဟးကလီၤ န့ၣ် ဟးကလီၤကလီၤဝံၤ အဟးထီၣ်လီၤ, ဟးခွဲးခွီဝဲန့ၣ် တလဲၤဘုဃ့ကလီၤဒံးဘၣ်, ခွဲးခွီဒီးအိၣ်လဲၤထီၣ် ယအိၣ်သ့ၣ်ခံန့ၣ် အိၣ်အိၣ် 3 နၣ်ရံၣ်ဘျဲၣ်ဘျဲၣ်ကတုၤ 4 နၣ်ရံၣ်န့ၣ် ကနၣ်ကျိပိာ်လံနၤ, ကျိပိာ်ထါလံနၤန့ၣ် ပှၤဝဲန့ၣ် ပှၤဝဲန့ၣ်နါစုသ့ယမး, ယတ့ၢ်လီၤသ့ၣ်ခံကိးန့ၣ် ယက့ၤလီၤန့ၣ် တၢ်လီၤဝဲဒၣ်, နခးကဲထီၣ်ယၤ, ကဲဒၣ်ခးဘၣ်ထိးဒၢလံဝဲ, ထိးဒၢတဲလီၤတိၢ်လဲၣ်, ခးဘၣ်လၢ ဆိကမိၣ်လၢအမိၢ်ဒၢ, ဆိကမိၣ်အမိၢ်ဒၢ, တဲလၢခးဘၣ်ထိးဒၢဒုတဲဝဲ, ထိးဒၢတဲကန့ၣ် လီၤတိၢ်လၢတဲဝဲ, တဲနတကွၢ်ထံ ကွၢ်ချၢဂၤတဲပၢၢ်ထီၣ်တဲ လဲၤကွၢ်ဘၣ်လၢထိးဒၢဒုတဲ, ကအိၣ်လီၤကမ့ၢ် အအိၣ်ဖဲန့ၣ်န့ၣ် တဲဒၣ်, အဝဲဒၣ်ယတပီၤလၢတၢ်ဖလၢ်ကဲန့ၣ် ယလဲၤဝဲယကွၢ် လဲၤကွၢ်ယိၣ်ထိးဒၢဒုဒီး, အဟးဖၢတၢ်ကဖိမးန့ၣ် ယအိၣ်ဝဲလၢကီၢ်, ဒီး ထိးဒၢဒီးဒၢဒၢဒီးအိၣ်လၢဒံၣ်ဘိ, ယကယၤဘၣ်ဘၣ်လီၤ ထိးဒၢအိၣ်လၢဒံၣ်ဘိ, ထိးဖါဒုဒီး အခါဒီးတဲမ့ၢ်လၢအဒၢ, ဒီးအိၣ်မ့ၢ်လၢအဒံၣ်ဘိ, အဒံၣ်ဘိယအိၣ်ယကွၢ်ကွၢ်ဒီး, ဒီးအဒံၣ်ဘိဒီးက့မ့ၢ်အဖး အဒံၣ်ချံတအိၣ်, အဒံၣ်ချံအိၣ်ဘၣ်လီၤ, အဒံၣ်ချံအိၣ်ဘၣ်, ဒီးထိးဒၢလၢ်လဲၣ်န့ၣ် တဲဝဲဃီဒီးထိးဒၢ ထိးဒၢဒီးအံၤဒီး အိၣ်ကွၢ်အိၣ်လၢအဒံၣ်ဘိ, အဒံၣ်ဘိန့ၣ်မ့ၢ်ဒီးကွၢ်အဒံၣ်ချံတအိၣ်ဂၤ, ထိးဒၢထိးလၢ်ဒီး ယက့ၤကးတုၤ, နတဲမ့ၢ်အဒၢ, ထိးဒၢအိၣ်မ့ၢ်လၢဒံၣ်ဘိ ဆိကမိၣ်အမိၢ်တမ့ၢ်ဘၣ်တဲ, တဲဝဲထိးဒၢ ထိးဒၢ ထိးဒၢဒီးအတဒၢဘၣ်န့ၣ် တဲအိၣ်လၢဒံၣ်ဘိန့ၣ်တဲ, ဒံၣ်ဘိန့ၣ်တဲ ကမ့ၢ်အဖး တထံၣ်ဒံၣ်ချံတဲ, ပှၤတဲနၤထိးဒၢ တမ့ၢ်ထိးဒၢ ထိးဒၢ ထိးလၢဟံၣ်လ့ၤပူၤန့ၣ်, ပှၤဒ့ကွံာ်ဒံၣ်ချံ, ထိးလၢဟံၣ်လ့ၤနီၢ် ကွၢ်ထံနီတစဲးဘၣ်, ထိးန့ၣ်အကဲထိးလၢဟံၣ်လ့ၤပူၤ အလဲၤအီၣ်ဆၣ်ယံၤန့ၣ်, တဘူးကီၢ်မး, ခံလီၢ်သံၣ်အိၣ်ဝဲဒီး ခံလီၢ်သံၣ်တဘူးကီၢ်ဘၣ်, ခံလီၢ်သၢလီၢ်သံၣ်လဲၤလီၤတၢ်တဘူးကီၢ်ဘၣ်, ဟးက့ၤထီၣ်ဘျီန့ၣ်, အဝဲဒၣ် ဟးက့ၤထီၣ်ကးလၢဟံၣ်လ့ၤပူၤ, ပာ်ထိးအၢ ထိးဒုန့ၣ်ဟးယံာ်မးဒီး, အဝဲဒၣ်ထိးလီၤမးဒု, မ့ၢ်ကန့ၣ် ပဝဲဒၣ်လဲၤဃုမၢလၢၤဘၣ် ဒုးတၢ်ပလဲၤဘၣ်ဃးတၢ်ဒ်န့ၣ်, တဲဝဲဝံၤဒီး အမၢပှၤညီလၢပလဲၤဂၤဒၣ်ဂၤန့ၣ်, အမံၤဂၤထိးအံၤ, မ့ၢ်ထိးတက့ၢ်, အမံၤလၢထိးအံၤ, လဲၤလီၤဟးက့ၤထီၣ်ယဝဲဂၤတဲနကွၢ်ကွၢ်န့ၣ်, ဟီဒ့ဝဲတဲထိးကီးထိးယီၤဂၤလီၤသးန့ၣ်, အယဒ့ဝဲကဲဘၣ်, ဆိကမိၣ်အကစၢ်ကီး မ့ၢ်အကအီၣ်လီၤပှၤယတဲအီၣ်လီၤသ့ဘၣ်မး, အခီပညီဒၣ်တဲ, တၢ်ပတၢ်ဘုၣ်ဒီးအလဲၤယံၤကလၢာ်အံၤဝဲ, ဒီးနီၢ်ကွၢ်ထံဘၣ်မ့ၢ်ကွၢ်ထိးမံၤထိးဒၢနကွၢ်သ့ၣ်ညါလဲၣ်, ထိးမံၤပာ်ဘုၣ်လၢဟံၣ်ပူၤဒီး အကွၢ်တဲထုးထိးမံၤ, ပှၤဒ့ဝဲဒံၣ် ပှၤဒ့ဝဲဒံၣ် ထိးဒ့ဒံၣ် တဲလၢအဒၢ အဒၢက့မ့ၢ်အမိၢ် ကွၢ်အိၣ်လၢဒံၣ်ဘိ က့မ့ၢ်ဒံၣ်ဘိအိၣ်ကွၢ်ဒံၣ်ချံတအိၣ်ဂၤ ဝ့ၢ်ထိးဒုဒီးထိးလၢ်လၢ က့မ့ၢ်ထိးမုၣ်ခွါမ့ၢ် ဝဲ, ဒီးဒုဘျီ, ယတဲနၤ အအိၣ်ဘျီဒံး, ယလဲၤခးဘျီလၢယကျိးခိၣ်န့ၣ်လီၤ. ပှၤမုၣ်ကီၢ်ဟီဘၣ်လၢ ထူၣ်တမီဝဲဟီလၢ မိၣ်သးသူပှဲၤဝံၤတဘျုးထံလဲၣ် ကိးဝဲကအ့ၣ်ထးခိၣ်န့ၣ်အီၣ်မ့ၤဘူၣ်လၢၤဘၣ်, ယၤလီၤတၢ်ထူၣ်ထူၣ်ဂီၤဒိၣ်ဘၣ်ဖးမ့ၢ်ဘၣ်အံၤ, ဝဲ ယတဲယၤန့ၣ်အိၣ်ဘျီ, ဟီတဘ့ၣ်ဒုးယခးမ့ၢ်န့ၣ်ဒုး လီၤဂာ်မးယအီၣ်တဘူၣ်ဘၣ်, ဆီမံၤ, လၢကျိာ်ခိၣ်ယလဲၤခး ယလဲၤဆ့ၣ်နီၤတၢ် ယခိးဒၣ်န့ၣ်, လၢဖုယိခိၣ်, လၢယကျိာ်စဲးခိၣ်န့ၣ် ဖုယိခိၣ်, ယဆ့ၣ်နီၤတၢ်ဒီးယခိးခိးတၢ်ဒီး ဆီမံၤဘ့ၣ်န့ၣ် အအိၣ်ဘူးတၢ်ဖးန့ၣ် တၢ်ဆီမံၤလီၤအိၣ်မး, မုၢ်ဟါလီၤန့ၣ် အအိၣ်သီၣ်လံ ဆီမံၤဒုးအိၣ်ဝဲန့ၣ် အိၣ်အိၣ်ထီၣ် ယကနၣ်အိၣ်အိၣ်သီၣ်, ကိးကဲချ့အီၤခံအီၤသီၣ်န့ၣ်, ဃိဒီး ဆီဘ့ၣ်ဒီးယၤလီၤ, မ့မ့ၢ်တၢ်မ့ၢ် ကိးကဲချ့အီၤချ့ဒီးဆီမံၤန့ၣ် အိၣ်ဝဲဒီးတၢ်ကလုၢ်ဖှဲဒီး, အန့ၣ် ကိးကဲချ့အီၤခံအီၤမး, ဟ့ၣ် ဆီဘ့ၣ်လၢ်လဲၣ်န့ၣ် ယကနၣ်အီၤ, အနၢ်ပျဲပျဲ, နကဆီမံၤဒုးဝဲမံၤကျါ, ယခိးခိးယကနၣ်ကနၣ် ဝဲဟဲက့ၤဘူးထီၣ်ဘူးထီၣ်ယအိၣ်ဘၣ်ဒီး အထီၣ်မံၤအသီၣ်ဖျါဖျါဖျါ မုၢ်ဟါလီၤန့ၣ်, တၢ်ခံးဒိၣ်မုၢ်ဟါလီၤ ဃုနၢ်ဘျဲၣ်နထီၣ်လံ ဖျါဖျါဖျါ သီၣ်န့ၣ် အီၤနထီၣ်မံၤဝဲန့ၣ်, သီၣ်တဒိၣ်ဘၣ်, သီၣ်တဒိၣ်ဘၣ်, ဒ်သိးထိၣ်ဂ့ၤဘၣ်, ဒ်သိးထိၣ်ဂ့ၤဘၣ်, ဖျါဖျါဖျါထီၣ်တီၢ်, အမိၢ်ဒိၣ်န့ၣ်မး တၢ်ထီၣ်မံၤပလၢထံၣ်ညါဘၣ် အိၣ်ဒံးအိၣ်စှၤကီၢ်ဘၣ်ဆီဒိၣ်န့ၣ်, ယလဲၤတၢ်ခံးလီၤအိၣ်ဝဲ 7 နၣ်ရံၣ် ယဝဲလီၤလ့လံ, ယလ့လ့အယထံၣ်ထီၣ်လံနၤ, မ့ၢ်လၢအဝဲဒၣ်ဝါလၢ်ကျါန့ၣ်, ဖျါန့ၣ်အသးညါဝါဂီၤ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 ဝါ နဒ်မ့ၢ်ဝဲ ယခးနၤဒ်, ယကျိအိးထီၣ်န့ၣ်လီၤတဲာ်ဘၣ်, ယလဲၤအိးထီၣ်ကွၢ်ဒီး, အသးညါပှၢ်ယခးဘၣ်လံ, နခးသးညါပှၢ်, လၢအအိၣ်အိၣ်န့ၣ်ဘၣ်လဲၣ် ယလူၤကွၢ်ဒီး အိးထီၣ်ဒီးအကိာ်ပူၤဒီး ယမ့ၢ် အခၣ်ပီၢ်အနီၢ်ပီၢ်ဒံးဒၣ်မး, တအိၣ်နီတပူၤ ယလူၤအိးမ့ၢ်ဝဲတဲလၢအကိာ်ဘိအံၤ, ဘၣ်ဒီးလၢညါန့ၣ် ပှၤခးဘၣ်ဝဲအိၣ်ဂၤ, တသံဘၣ်န့ၣ် ကျိချံန့ၣ်ဘၣ်ဒီးတရံးဖိကိးန့ၣ်, ကလဲၤဘၣ်ဝဲဒီးတၢ်ကလဲၤဘၣ်ဝဲန့ၣ် အကလံၤကျိသီၣ်တဲာ်ဘိ, ကလံၤကျိသီၣ်တဲာ်ဘျီန့ၣ် လၢထးပၤန့ၣ် အတၢ်အပူၤပံး, လၢလၢ်ပၤန့ၣ်ဟိဒံး, ဘျီတဲ တၢ်လၢကလံၤကျိအိၣ်ခံကျိန့ၣ်, အိၣ်ခံကျိတၢ်တကျိန့ၣ် ဘၣ်ဒီးအိၣ်အိၣ်န့ၣ် အကဘၣ်မတုာ်ဝဲဒီး, အဘၣ်မတုာ်ဝဲ, ကိးကဲရ့အီၤချ့တဲဒီးနီၤ, အန့ၣ် ကိးကဲရ့အီၤချ့န့ၣ် အတၢ်ဟးထီၣ်လၢတၢ်ချၢ, ကိးကဲရ့အီၤချ့ထီၣ်န့ၣ်, မ့ၢ်နၤဒုးလၢယအီၣ်ဘူးယၤန့ၣ်န့ၣ် ဘၣ်နီတမံၤ, တၢ်ယထံၣ်ယထံၣ်နီလီၤ, ဒီးတၢ်နၤဆီမံၤန့ၣ် ယလဲၤဃီလၢစုန့ၣ် ယခးန့ၣ်, အဝဲတဘျီန့ၣ် ခးထံၣ်ဘီသၢဘ့ၣ်လွံၢ်ဘ့ၣ်န့ၣ် မ့ၢ်အီၣ်တဘ့ၣ်လီၤ. ပှၤမၤတဂ့ၤဆီမံၤဖးန့ၣ် အဲၣ်ဒိးနဆူ တရံးလၢသွါထီၣ်ဒူၣ်, တရံးပြံပြံဒူၣ်န့ၣ် တသံထီၣ်ထီၣ်ဘၣ်နၤ. အဲနၤဝဲဖးကွံာ်ဘၣ်လဲၤဃီက့ၤဝဲဒီး တၢ်အိၣ်အိၣ်ဆၢချ့ချ့ဒီး တၢ်ဟဲနၤ. တၢ်န့ၣ်ထီၣ်ဘးတနွံလံဒီး ဆီမံၤလိၣ်စှၤဘၣ် ယခးန့ၢ်နီတဘ့ၣ်ဘၣ် န့ၢ်တဘ့ၣ်လီၤ. ဃီဟဲလွံၢ်ဘ့ၣ်န့ၣ် ဒီးတဲဝဲဒၣ် ပှၤ မ့ၢ်နလဲၤခးဃီဧါ, ဟဲဒုးန့ၢ်ယၤ အံၤနကွၢ်ယၤတၢ်ဝံဒီးတရံးပှၢ်သၣ်တဝဲဒံးဆၢန့ၣ် တၢ်ညီထီၣ်ထဲထဲညါ, ပှၤဃီန့ၣ်ဟဲဒံးနၤ, တၢ်လၢဆီမံၤတကလုာ်န့ၣ် ဖဲအလူၤအမိၢ်ခါန့ၣ် အသူသူတၢ်ဘၣ်, အမ့ၢ်နၢ်ဟူပှၤလဲၤလၢတၢ်ပၢန့ၣ် အဝဲလူၤတဃိလီၤ. နဃီကွၢ်ဒၣ်ဒ်လဲၣ်, မ့ၢ်န့ၢ်ဘၣ်နလဲၤပျၢ်လီၤဘၣ်ဆီအဲန့ၣ် အဝဲ တဟ့ၣ်စိဘၣ် ယတၢ်လီၢ်လီၤ. မုၣ်ကနီၤဒိၣ်ယပၢလီၤ နဟဲမၤစူၤယၤပ့ၢ်ဘၣ်ယၤန့ၣ်, အဝဲန့ၣ် တပျံၤထီၣ်ဘၣ်ဆီမံၤန့ၣ်, အဘှါကတၢၢ်ဖဲနဒိးကအဲၣ်အီၤတခါတံၢ်နီၤ ခါအံၤဘူးကဘၣ်လံယဲၢ်, ဘူးကဘၣ်လံ, အံၤဒိးယကနၤလံ, ပအိၣ်ဒၣ်န့ၣ် လၢပနီၢ်ဖိသၣ်ခါအခါ နနၢ်ဟူအကျိာ်လီၤဘၣ်, ပှၤကိးဒၣ် မုၢ်ထရူနီၤ, နကနၢ်ဟူဧါနီၤ, လ့ပိတံၤ, အကိးနၢ်ဟူဧါယၤ, လီၢ်ယၤ ယကဲလီၤစုဟဲက့ၤန့ၣ်, လ့ပိတံၤန့ၣ်, လ့ပိတံၤန့ၣ် မ့မ့ၢ်တၢ်မ့ၢ်အလီၢ်ဒၣ်ယဲနီၤ, အဝဲဒၣ်မ့မ့ၢ်မုၢ်ထရူန့ၣ် ပှၤတဲဒၣ် မုၢ်ထရူ မ့ၢ်ကိးထီၣ်န့ၣ် ဆွဲၣ်န့ၣ်အိၣ်ကဲဆွဲၣ်ထီၣ်လီၤ, အဝဲန့ၣ်ချ့န့ၢ်ဂၤမုၢ်ထရူဒီးလ့ပိတံၤန့ၣ် မုၢ်ထရူန့ၣ် အိၣ်မုၢ်ထရူ မုၢ်ထရူန့ၣ် အဝဲဒၣ် မုၢ်ထရူကိးဆွဲၣ်ဒီး ဆွဲၣ်ကိးပူၤအံၤထံဘၣ်ကကဲဒၣ် ပှၤဒိလၢထါဒၣ်, အအိၣ်နၤလၢကၠီၤဒုန့ၣ် ဟဲထီၣ်လီၤ, နသ့ၣ်အတချုးလ့ပိတံၤဘၣ်, လ့ပိတံၤန့ၣ် ဆ့ၣ်နီၤ လၢခိၣ် ကၠီၤလီၤလၢခိၣ်ဘၣ်န့ၣ် ကိးထီၣ် ကွၢ်မုာ်မး, နကနၣ်ဃီဒ်သိးပှၤတီၢ်တၢ်န့ၣ်, အဝဲမုၢ်ထရူလူၢ်ထး မုၢ်ထရူလဲၤလိၤလီၤဖဲန့ၣ် ဘၣ်ဒီး အဝဲန့ၣ်ကိးထီၣ်ထံၣ်က့ၤထံၣ်ဆွဲၣ်ဟဲထီၣ်လီၤ, အဝဲကြဲး တၢ်န့ၣ်ဝဲသံဒီဖျၢၣ်ညါ, အဝဲကလုၢ်န့ၣ်တဲနၤ ယၤမးယကနၣ်မုာ်ဒီး ပနီၢ်ဖိသၣ်ခါလဲၤမံမုၢ်ထရူန့ၣ် ကိးလီၤပျံၤဒံး, လီၤပျံၤဒံး မုၢ်ထရူန့ၣ် အလီၢ်ဝဲ, အလီၢ်ဘၣ်, မုၢ်ထရူ မုၢ်ထရူန့ၣ် ပပျံၤဒီး ကိးသ့ဘျုးမညါ မၤဝဲ, မၤ မ့မ့ၢ်လ့ပိတံၤန့ၣ် အလီၢ်တၢ်တအိၣ်ဘၣ် အဝဲန့ၣ်ကိးနကနၣ်မုာ်မး, အဝဲကိးဆၣ်, ကိးဆၣ်ဒီး အိၣ်လၢခိၣ်န့ၣ် တုၤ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 , ဝဲနကနၣ်မုာ်, ခဲခဲအံၤ ပတထံၣ်ဒီးနၢ်ဟူလၢကျီကျီလၢၤဘၣ်, အိၣ်လီၤဘၣ်ခါအလီၤမၢ်ထီၣ်လံ ဒီးလၢညါန့ၣ် မ့ၢ်မုၢ်ထရူန့ၣ်အိၣ်ဒံး ပလဲၤဟးဃုခးအီၣ်တၢ်ဒံးဒါန့ၣ် အလီၢ်ဘၣ် နာ်က့ လၢတုၤလၢယသ့ၣ်ညါလီၤယပျံၤလၢၤဘၣ်, ဒီးအဝဲကိး ပကိးဒ်လဲၣ်, အကိးသ့ၣ်ဘျုးမံၤ ကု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 , မၤဝဲဒၣ်, အသီၣ်လၢနဖီခိၣ်နလ့လၢန့ၣ် ဝဲက့ၤကိးဒီးလၢန့ၣ်, ယကနၣ်ယဃဲလီၤကၠူ, နတဲဖးတုၤဘၣ်တဲ ပှၤဝဲပှၤပျံၤ, မုၢ်ဆူရူလီၤတၢ်သ့ၣ်ညါဘၣ်, က့ၤအိၣ်ခိးလၢစဲးကဲးဂီၤထံးန့ၣ် အဝဲမၤဘၢဘၢလဲၣ်, ယတဲအီၤဒီး, တၢ်တခါဒီး ယထံၣ်မ့ၢ် တၢ်လ့ယၤဒီး သီၣ်ဝ့ဝီမးလၢတၢ်ဖီလာ်ထံထံၣ် လၢတၢ်ဖီခိၣ်လၢယဃၢၤထံထံၣ်, တဲဝဲဒၣ်, လံာ်တအိၣ်န့ၣ် လံာ်လီၢ်တၢ်ဒီး တၢ်ခိၣ်ဝါဟၢကလါတဲဝဲ, နလဲၤခိးဒၣ်န့ၣ်, တၢ်မၤစူးနၤအိၣ်ဘျီ ယထိၣ်ဖိဘၣ်ဒါကီးဒိၣ်န့ၣ်, အိၣ်လၢနိၣ်ဃဲန့ၣ်, ယဲဒၣ်န့ၣ် အိၣ်လၢထိၣ်ဖိတဘ့ၣ်, ယမ့ၢ်ခိးတၢ်န့ၣ်ကလီၤ တိလီၤလီၤထိၣ်ဖိဒ့ၣ် ဆိကမိၣ်ပၢ်လၢခံကီၢ်ကီၢ်ဆိ ယကခးဒ့ၣ်, အဝဲမၤန့ၣ် အအိၣ်လၢယကွၢ်န့ၣ်, အခးညါကွၢ်ဘီဘီဒူၣ်န့ၣ်, ဘီဘီ အချၢခံလါလါလါ, ဆ့ကီၢ်လီၤ, ဆ့ကီၢ်လီၤ ဘၣ်တခီ, မၤဝဲန့ၣ်, ကိးလၢမံၤညါ, ယဟံးထီၣ်လီၤဖဲယကွၢ်တၢ်, အမဲာ်ထံၣ်နၤပှၤဒူၣ်န့ၣ် အတဟး, အခွဲးခွီဝဲန့ၣ်လီၤ, အလီၢ်တၢ်န့ၣ် ပှၤတဲဒၣ်, အလီၢ်တၢ်မုာ်မး, ဒီးနိၣ်ဃဲတမံၤန့ၣ် ခိးတၢ်န့ၣ် အဝဲမ့ၢ်ဟဲကိးဝဲနၤန့ၣ် ကွဲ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  နတလဲၤတက့ၢ်လၢၤဘၣ်, နခိးတၢ်ကျ့ၣ်ယီၤ, ပှၤမ့ၢ်နိၣ်ဃဲ, ပှၤဂီၤဒီးချံကွၢ်ဘၣ်ဘျီဘျီ ယသးအ့န့ၣ်လီၤ ယတဝံဒီးကျိန့ၣ် ယတထၢအီၤဧါ, ကျ့ၣ်သံကီးလီၤ, ယဒၣ်တခးကျီ, နလဲၤခိးဘၣ်ဘျီ အဟဲကွၢ်နၤပံပံန့ၣ် ကွၢ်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  ဂုာ်ခံကဲမၤဝဲ, နအိၣ်ကွၢ်ဃိဒိန့ၣ်ဟိတဂ့ၤဧါ, ကွၢ်ကွၢ်ကွၢ် အဝဲဂုာ်ခံကဲနၤ, ကွၢ်ယၢ်ပာ်ယၢ်ဝဲဂုာ်ခံ နမၤဝဲဒၣ်န့ၣ် မ့ၢ်နပျၢ်နၤန့ၣ် နကနၣ်ကဲလၢၤဘၣ်, ကွံမ့ၢ်ကွံ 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 တုၤလၢနဘၣ်ကွံာ်တၢ်ဖးယံာ်န့ၣ်, ဘၣ်ကွံာ်တၢ်ဝံၤ မၤဘၣ်အိၣ်ခိးက့ၤတၢ်, Okay နီၤ တနံၤညါအံၤ ပဟဲတဲတိလိာ်သးဒီး ကၠီသ့ၣ်ခံဘျီ ပဟဲတဲလိာ်ခိၣ်လိာ်ကွဲတၢ်တစဲးဖိနီၤ, ကအိၣ်ဝဲဒၣ်အမ့ၢ်တနီၤ, တမ့ၢ်ဘၣ်ကအိၣ်ဝဲတနီၤယါ, အလၢမ့ၢ်မးနီၤ, ယတဲန့ၣ် အလၢမ့ၢ် လီၤ, အလၢမ့ၢ်လီၤ, အဃိသတးန့ၣ် ပစံးဘျုးဒီပုၢ်ဒီဝဲၢ် ပဆ့ၣ်နီၤဒီးတဘျုးတၢ်ဒိးယၤဒီးတဘျုးယၤ ပမၤလၢအ့စ့လီၤ, အဃိသတးန့ၣ် ပစံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးနီၤ လၢအဟ့ၣ်ဂံၢ်ဘါပှၤလၢတၢ်ကွၢ်ပ YouTube channel သ့ၣ်တဖၣ်နီၤ, ဒီးပစံးဘျုးစ့ၢ်ကီးဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်ပှၤလၢ အဆှၢဃီၤစၢၤတၢ်မၤဘူၣ်မၤတီၢ်လၢခရံာ်အိၣ်ဖျဲၣ်, ပဟးခရံာ်အိၣ်ဖျဲၣ်တဘျီညါ, ဆိသးလၢ ဝဲဒၣ် က့မ့ၢ်ရံဖီၣ်မ့ၢ်ဝံၤခဲလၢာ်ခဲဆ့ဒီး ယၤကၠီသ့ၣ်ခံဒီးတၢ်အိၣ်ဖှိၣ်သရၣ်ဒီး ကစံးဘျုးကဒီးတဘျီလီၤ, အိၣ်ဒံးခံဂၤဒံးနီၤ လၢအဝဲသ့ၣ်သးအိၣ် တၢ်သးခုကစီၣ်လၢပဟးတဘျီညါ, ခဲအံၤဒီးပစံးဘျုးနၤနာ်က့ဒီးအတဝံၤထီၣ်ဒံးဘၣ်, ပကဘၣ်လဲၤအးလီၤက့ၤ စ့လၢအဝဲဒၣ် ပှၤဘၣ်မူဘၣ်ဒါအစုပူၤဝံၤမးဒီး မ့ၢ်လိၣ်ဘၣ်သိတၢ်လီၢ်တတီၤဆံးအါဆံးအါဒီး ပကဟံးန့ၢ်ဒီးပကပှ့ၤကိၣ်ဖိနီဖိ ဆါပၠးလုၢ်ထံ ဆါပၠးဆူၣ်တၢ်န့ၣ် လၢမိၢ်ပၢ်ဂီၢ် လၢဖိသၣ်ဂီၢ် မုာ်ဂ့ၤမးနီၤ ခရံာ်အိၣ်ဖျဲၣ်လၢဒီပုၢ်ဝဲၢ်သ့ၣ် ပဟးလၢကစၢၢ်ကျါန့ၣ် ပသ့ၣ်နီၣ်က့ၤ ဒ်သိးလၢပနီၢ်ဖိသၣ်ခါလီၤ. ပက့ၤမၤကဒါက့ၤယၤန့ၣ်န့ၣ် ဘၣ်ပှၤမုာ်ဂ့ၤမးနီၤ. တမ့ၢ်လၢခူပူၤဝ့ၢ်ပူၤကစၢၢ်ကျါကလိကျါလီၤ. Okay နီၤ တၢ်ဘျုးဒိၣ်မးလီၤ. ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.